မုၢ်ဂီၤဒီးကတီၢ်နၣ်ရံၣ်အံၤ အဆိန့ၣ်ဒီး ယစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. စံးဘျုးက့ၤ ပပုၢ်သရၣ်ဒိၣ်လၢဟ့ၣ်ယၤတၢ်ခွဲးတၢ်ယာ်လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ဒ်သိးဒီးယကဆၢထၢၣ်ဘၣ် လၢမိၢ်ပၢ်သရၣ်သမါဒီးဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါဒ်သိးအဃိသတးဒီး ယစံးဘျုးက့ၤစ့ၢ်ကီးအဒိၣ်မးန့ၣ်လီၤ. တၢ်ကစီၣ်တမ့ၢ်တၢ်ဂ့ၢ်လီၤဆီဘၣ်. တဂီၤညါအံၤ ဒ်အမ့ၢ်ဂီၤထၢၣ်သၢတၢ်ထုကဖၣ်အတၢ်ဘူၣ်တၢ်ဘါအဆၢကတီၢ်အသိးန့ၣ်ဒီး မ့ၢ်က ပှၤပၢၤလီၢ်ဆ့ၣ်နီၤ ပပုၢ်ဒ့ခွါသရၣ်ဖးထီၣ်လံာ်စီဆှံတဆၢ ပနၢ်ဟူအီၤသ့ကိးဂၤဒဲးလီၤ. တၢ်လၢ ပဝဲပှၤကညီပမၤတၢ်တသ့ဘၣ်အလီၢ်န့ၣ်ဒီး ကစၢ်ယွၤမ့ၢ်ယွၤလၢအသ့တၢ်လၢာ်လီၤ. ပအိၣ်မူသကိးပှဲၤလၢဟီၣ်ခိၣ်တဘ့ၣ်အချၢ ဒ်ပမ့ၢ်ဟီၣ်ခိၣ်အသိး ပတၢ်သးလီသးကွံသ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်ဒီး ပမ့ၢ်ဆိကမိၣ်ထီၣ်က့ၤအီၤ ယွၤလၢပဘါအီၤတဂၤ မ့ၢ်ကစၢ်ယွၤတဂၤလၢအဲၣ်ပှၤ, မ့ၢ်ယွၤတဂၤလၢသးကညီၤပှၤ, မ့ၢ်ယွၤတဂၤလၢသူၣ်အိၣ်သးအိၣ်ပှၤ တကးဒံးဘၣ်, မ့ၢ်ယွၤတဂၤလၢထံၣ်တၢ်တုာ်ကွၢ်တၢ်ဖျါ သ့တၢ်ခဲလၢာ်အကစၢ်န့ၣ်လီၤ. ဒ်သိးဒီးပဝဲဖိလံၤသ့ၣ်တဖၣ် ပသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ်ဒီး အဝဲအိၣ်ဒီးအတၢ်ကတဲာ်ကတီၤလၢလၢပှဲၤပှဲၤ, အိၣ်ဒီးအတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ လၢကတဲာ်ကတီၤန့ၢ်တၢ်လၢပဂီၢ်န့ၣ်လီၤ. ပဟးထီၣ်တၢ်လၢပသဝီ, ပဟဲတုၤဆူဖၠူအသၢသီတသီဒီး ပဟဲတုၤဖဲအံၤ, ဒီးဖဲလၢတချုးပဟဲထီၣ်တသီဒံး ဃ့ပှၤ 25 ဂၤ, ကၠိဖးဒိၣ်န့ၣ်အဂၤ 30, ဖဲန့ၣ်န့ၣ် ပှၤကွၢ်လီၤသကိးပှၤမဲာ်တဂၤတဂၤ, ပှၤတသီၣ်တသဲနီတဂၤဘၣ်. ဒီးအဝဲတဲထီၣ်ဝဲဒ်အံၤ, သုမ့ၢ်လဲၤလၢဖးဒိၣ်ပျီဖဲန့ၣ်န့ၣ် ဖုသရၣ်ဒိၣ်အိၣ်ဖဲန့ၣ်, အဝဲကလဲၤအိၣ်သကိးသု ကဟ့ၣ်ဂံၢ်ဟ့ၣ်ဘါသု, သုကဒိးန့ၢ်တၢ်သူၣ်ခုသးခု တၢ်သူၣ်ဖှံသးညီ. ဖဲန့ၣ်ပှၤကယၤတဘၣ်လၢ ဒီးပတဲသကိး, တဲထီၣ် ဟ့ၣ်ထီၣ်သုစရီ, ဖဲန့ၣ်ပှၤဟ့ၣ်ထီၣ်စရီ ပကတဲလၢအဖုၣ်န့ၣ် ကၠိခံဖျၢၣ်န့ၣ်ပှဲၤလီၤ. ဒီးအဝဲတဲထီၣ်ကဒီးဝဲ ခဲအံၤ လၢဆီထံသီအတၢ်အိၣ်ဖှိၣ်စ့ၢ်ကီးန့ၣ်ဒီး အဝဲဃ့ပှၤ ပှၤအဂၤ 50, မတၤကလဲၤလဲၣ်. ဒီးပှၤတသီၣ်တသဲနီတဂၤဘၣ်. ယဲယသးပူၤန့ၣ်ယဆိကမိၣ်လီၤ, ပှၤမ့ၢ်ပှဲၤဒီးယကအိၣ်တ့ၢ်လၢဖၠူလီၤ, ပှၤမ့ၢ်တပှဲၤန့ၣ်ယကဟဲလီၤ. ဖဲန့ၣ်န့ၣ် ပှၤဟ့ၣ်ထီၣ်စရီအကျါန့ၣ် ယဲယပာ်ဃုာ်စ့ၢ်ကီးကဒီး, ပှၤအဂၤ 50 အကျါန့ၣ်ယပာ်ဃုာ်. ဒီးဖဲန့ၣ်အဝဲန့ၣ်တဲဝဲဒၣ်ဒ်အံၤ, သုမ့ၢ်လဲၤလၢဆီထံသီအတၢ်အိၣ်ဖှိၣ်ဖဲန့ၣ်န့ၣ်, သုမ့ၢ်လဲၤန့ၣ်သုကမၤန့ၢ်တၢ်အါမးလီၤ. သုမ့ၢ်လဲၤသုကထံၣ်ဘၣ်သရၣ်ဒိၣ်ဒီးအဖိအလံၤပှၤမၤသကိးတၢ်သ့ၣ်တဖၣ် မၤတၢ်ဒ်လဲၣ်. သုကထံၣ်ဘၣ်တၢ်အသီအသီ, သုကမၤလိန့ၢ်တၢ်အါမးလီၤ. သးခုဒိၣ်မးလီၤ. ဟဲသကိးလီၤ. ဟဲတုၤထံၣ်ဘၣ်စဲဃဲၤလီၤ. တၢ်သူၣ်အိၣ်သးအိၣ်, တၢ်သူၣ်ခုသးခု, တၢ်တူၢ်လိာ်မုာ်အလၢအပှဲၤသ့ၣ်တဖၣ် တဲအဂ့ၤမးတသ့လၢၤဘၣ်. ဟဲတုၤတဘျီဃီဒီး ပှၤတဲပကဘၣ်ဟ့ၣ်ထီၣ်စရီ, ယမၢဖိသးစၢ်သ့ၣ်တဖၣ်ကျဲၤစရီ, ကွၢ်လီၤဘျီအိၣ် 61 ဂၤ, ယ့ၣ် ကမၣ်လံ, ပှၤဃ့ပှၤခါဒၣ် 50, တၢ်ခါအိၣ်ပသု 61 ဂၤ မ့ၢ်တၢ်မီက့ၤပှၤဒ်ဝံၤလီၤ. နီၢ်က့ယသးကိးန့ၣ် ကနီၣ်တစဲးတစဲးနီၢ်က့ယတတဲဘၣ်. ယသးကိးယဆိကမိၣ်ခူသူၣ်တဂၤလီၤ, မ့ၢ်ယၤတဂၤဒ်ယသးယူတၢ်ပာ်လီၤနီၤ, မ့ၢ်တၢ်မီက့ၤအကျါဒ်န့ၣ်, ဖဲန့ၣ်ဘျီယအိၣ်ယဆိကမိၣ်တၢ်ကီလံ, တၢ်ဃ့ပှၤ 50 ခဲကဲထီၣ် 61 ဂၤ, တၢ်တခါဒ်တအဲၣ်လၢၤဘၣ်. နီၢ်က့န့ၣ် ယပုၢ်ဒ့ခွါသရၣ်မ့ၢ်တဲ, မၢ်ဘၢဧၢ, ကိးထီၣ်နဖိနလံၤအဂၤ 10 ဒီး နၤတဂၤ 11 ဂၤဒီး ဟးဃုအိၣ်တၢ်လီၢ်အဂၤဒီး, ယဲယသးတဲလီၤ, ယတလဲၤဘၣ်, ယသးအိၣ်ဒီးနၤလီၤ. ယသးဃ့အိၣ်လီၤဒီးအီၤလီၤ, ယတလဲၤလၢအဂၤလၢၤဘၣ်. ကစၢ်ယွၤအတၢ်အဲၣ်ပှၤ မ့ၢ်တၢ်အဲၣ်တခီတၢၢ်လီၤ. တဘျီညါအံၤ ပတၢ်ဟဲအိၣ်သကိးလၢပဆီထံသီအတၢ်အိၣ်ဖှိၣ်, ပသရၣ်ဒိၣ် ဒီးအဖိအလံၤသ့ၣ်တဖၣ်တူၢ်လိာ်ပှၤ, ပ 61 ဂၤမးတကးန့ၣ် မ့ၢ်မီက့ၤပှၤပဘါက့ၤ, သရၣ်အဲၣ်စီဒီးအဖိအလံၤသ့ၣ်တဖၣ် ဟဲလၢပလီၢ်ခံအီၤဒီးနီၤ, ဟဲလၢပလီၢ်ခံမးတၢ်တမီက့ၤအီၤ, တဒူၣ်တဒူၣ်လီၤ, ကွဲးဒီနၢ်ဟဲ, တူၢ်လိာ်ဝဲခဲလၢာ် ဖဲန့ၣ်ဘျီယသးန့ၣ်ခုထီၣ်ဒိၣ်မးလီၤ. 100 ဘျဲၣ်ဘူးထီၣ် 200 ဃၣ်ဃၣ်, ပကဆိကမိၣ်အီၤလီၤ. တၢ်ဝဲအံၤမ့ၢ်တၢ်လၢအလီၤလိၢ်လီၤလးလီၤ. ကစၢ်ယွၤမ့ၢ်တဟ့ၣ်ပသရၣ်ဒိၣ်ဒီးဖိလံၤသ့ၣ်တဖၣ် လၢတၢ်ဂံၢ်တၢ်ဘါ တၢ်သူၣ်ခုသးခုန့ၣ် တၢ်ဝဲအံၤတမ့ၢ်တၢ်အညီဘၣ်. အဝဲအံၤကစၢ်ယွၤမၤတၢ်လီၤ. ကစၢ်ယွၤမၤတၢ်သ့, အဝဲသ့ၣ်တဖၣ်အိၣ်ဒီးတၢ်နာ်အဂၢၢ်အကျၢၤ, မုၢ်လၢ်တၢ်လၢယွၤဒိးအါလီၤအသးလၢယွၤအဃိသတးဒီး ပှၤဂီၢ်မုၢ်ပှဲၤအံၤပှဲၤခီၣ်တခီၣ်ခီၣ် မ့တမ့ၢ်တၢ်အိၣ်ဖှိၣ်ဖးဒိၣ်အတၢ်ရဲၣ်တၢ်ကျဲၤ, တၢ်အိၣ်ဖှိၣ်ဖးဒိၣ်ဒၣ်ခံသီသၢသီဒၣ်အ့ၣ်အ့ၣ် တၢ်လၢာ်ဘူၣ်လၢာ်စ့ၤဘၣ်ကဘုၣ်, အခါတၢ်ဒီနံၤဒီနံၤ, ဒီနံၤဒီနံၤဒီးဆူၣ်ဒီးဆါ, ဒီးဖိဒံဒီးဖိသၣ်ဒီးသူၣ်က့သးပှၢ်ဘၣ်ကူစါယါဘျါ, အဝဲအံၤန့ၣ် မ့ၢ်မိၢ်တၢ်အိၣ်ဖှိၣ်တဖု လၢကဲထီၣ်ဒိထီၣ်ထီလၢပကီၢ်ဆီထံအပူၤ, ဒီးပဝဲဖိလံၤသ့ၣ်တဖၣ် ပဟဲအိၣ်ကဒုဘၣ် ကဟုကယာ်ပှၤ, ကဲထီၣ်တၢ်သူၣ်မံသးမံလၢပဝဲခံခီယာ်ဘၣ်အပူၤန့ၣ်လီၤ. ယတဲယဖိဒိၣ်ခွါသရၣ်လၢပၢၤလီၢ်ဆ့ၣ်နီၤ ယယီၣ်ဘၣ်အီၤလီၤ. အဝဲထီၣ်လၢ်လီၤလၢ် ထီၣ်လၢ်လီၤလၢ် အတၢ်ဖံးတၢ်မၤအါ, လၢန့ၣ်အမဲာ်ညါန့ၣ် ပဖိပလံၤသ့ၣ်တဖၣ်န့ၣ် ဂဲၤလိာ်ကွဲသီၣ်ပံသီၣ်ပၤ, ဖိဒိၣ်ခွါသရၣ်ဧၢ, ယအဲၣ်ဒိးဃ့ဝံသးစူၤနၤဝံသးစူၤလီၤ. ပဖိဆံးသ့ၣ်တဖၣ်မ့ၢ် ဟဲတုၤလၢဝ့ၢ်ဒီးတၢ်ပျီၣ်ဘၣ်အီၤလၢတၢးအဖီခိၣ်န့ၣ် လၢယယီၣ်ဘၣ်ပသ့သုလီၤ. ယဃါအီၤလီၤ. ဃါဝံၤဒီးမ့ၢ်ဝံၤဒီးဘၣ်လီၤလီၤလီၤ. မ့ၢ်ကတၢၢ်ဒီးဆၢထၢၣ်လီၤန့ၣ် သးခု, မိၢ်ပၢ်အိၣ်အလီၢ် သးခု, ဟဲတုၤဘၣ်လၢမိၢ်တၢ်အိၣ်ဖှိၣ်တဖုအသးကံၢ်ပူၤသးခု, ပဝဲမိၢ်ပၢ်သ့ၣ်တဖၣ်န့ၣ်မး ပသးခုဒ်န့ၣ် ဖိလံၤသ့ၣ်တဖၣ်ပတဲအလီၢ်ကအိၣ်ဧါ. အဝဲအံၤကစၢ်ယွၤမၤတၢ်သ့နီၤ, သ့မးသ့တၢ်သ့တခါအံၤန့ၣ် ပဆိကမိၣ်အီၤတလၢာ်နီတဘျီဘၣ်. ယွၤလၢပဘါအီၤတဂၤအံၤ မ့ၢ်ယွၤလၢအသူၣ်ကညီၤသးကညီၤတၢ်, မ့ၢ်ယွၤတဂၤလၢသူၣ်အိၣ်သးအိၣ်ဘၣ်ပဝဲဖိလံၤသ့ၣ်တဖၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်လၢလံာ်စီဆှံအပူၤ, ကစၢ်ယွၤမၤတၢ်သ့ဧါတသ့ဧါန့ၣ်, ပကကွၢ်လၢစီၤဒၤဝံးလီၤ. စီၤဒၤဝံးန့ၣ် မ့ၢ်နီၢ်ဆံးသးစၢ် မ့ၢ်ပှၤကွၢ်သိတဂၤလီၤ. မ့ၢ်ပှၤကွၢ်သိတဂၤလီၤ. ကကဲထီၣ်ဘၣ်စီၤပၤဒ်လဲၣ်. ခ့ခါမုၢ်မဆါတနံၤညါအံၤ ပဝဲပှၤဟီၣ်ခိၣ်ဖိပတၢ်ထံၣ် ကဲထီၣ်တသ့လ့ၤတက့ၤဘၣ်. ဘၣ်ဆၣ်ဒီးကစၢ်ယွၤအတၢ်မၤ မ့ၢ်တၢ်မၤလၢအလီၤလိၢ်လီၤလး. စီၤဒၤဝံးမ့မ့ၢ်ပှၤကွၢ်သိတဂၤ ဘၣ်ဆၣ်သနာ်က့ဒီး အဝဲကဲထီၣ်ဘၣ်စီၤပၤ. လၢန့ၣ်အမဲာ်ညါန့ၣ် ပကကွၢ်ကဒီး နီၢ်စၤရါ ဒီးစီၤအၤဘြၤဟၣ် ဟုၣ်တုာ်သးတုာ်လံနီၤ, ဖိတအိၣ်ဘၣ်, စိၤဆၢကတီၢ်ဖဲန့ၣ်အခါ, ပှၤလၢအဖိတအိၣ်န့ၣ် ပှၤဒုၣ်ဒွဲၣ်အီၤ, ပှၤစံးအၢစံးသီအီၤ, ကစၢ်ယွၤတကွၢ်ကပာ်အဝဲသ့ၣ်တဖၣ်ဘၣ်. ကစၢ်ယွၤမၤတၢ်လီၤလး, လၢနဟုၣ်တုာ်မးဒီး နဖိအိၣ်တခါန့ၣ် လီၤကမၢကမၣ်ဖးဒိၣ်, သးအနံၣ် 90 သးအနံၣ် 100, မုၢ်တနံၤကဲထီၣ်ဒူၣ်ဖးဒိၣ်တဒူၣ်, အဝဲအံၤလီၤကမၢကမၣ်ဆံးရၤလဲၣ်. မ့တမ့ၢ်လၢကစၢ်ယွၤမၤတၢ်အဃိသတးဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်တသ့ဘၣ်. သတးဒီး ပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပဘါအီၤတဂၤအံၤန့ၣ် မ့ၢ်ယွၤလၢအမၤတၢ်သ့ခဲလၢာ်လီၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤ ပအိၣ်တၢ်အိၣ်သးကဲထီၣ်အသးအကလုာ်ကလုာ်, နလဲၤဆူနံၣ်ဒီး နနၢ်ဟူတၢ်သီၣ်လၢတၢ်ပာ်ကမၣ်တၢ်, နလဲၤဆူအံၤဒီးတၢ်ပာ်ကမၣ်တၢ်, နအိၣ်လၢဟံၣ်ဒီးတၢ်ပာ်ကမၣ်တၢ်, တၢ်ပာ်ကမၣ်တၢ်ဆၢကတီၢ်မၤအသးခဲအံၤခါန့ၣ် အကလုာ်ကလုာ်, ယဟးဟး ယမ့ၢ်ဟဲက့ၤယတဲတၢ်ခါ ပဘိၣ်လီၢ်ဘိၣ်ကျဲဘၣ်လံ. ယဖိအပၢ်တဲဝဲဒၣ် နၤတဂၤအံၤလီၤန့ၣ် အဲၣ်ဒိးဃ့ၢ်ဖးဒိၣ်, ဘိၣ်ထီၣ်နလီၢ်နကျဲဒီးဃ့ၢ်လီၤဖဲန့ၣ်တဂၤ, တဲယၤ, ယအိၣ်ဘှံး, ယဟးဆူၣ်, ယဟးဟး ယမ့ၢ်ဟဲက့ၤတုၤဒီး ဒ်န့ၣ်လီၤ, ကတဲာ်ကတီၤသးဘၣ်လံ, ပှၤတကနၣ်ယၤနီတဂၤ, တၢ်ကဲထီၣ်အသးဘြူၤကနၣ်ဘီ ယအိၣ်လီၤဒဲတဂၤလီၤ, ယအိၣ်လီၤဒဲတဂၤလီၤ, ယကတဲာ်ကတီၤပသံတၢ်န့ၣ် တၢ်လီၤတဲာ်ဒီပၤ နီၢ်က့န့ၣ် တမ့ၢ်လၢယပျံၤတၢ်အဃိ ယကတဲာ်ကတီၤတၢ်ဘၣ်. ယပျံၤတၢ်အဃိ ယကတဲာ်ကတီၤတၢ်ဘၣ်. ယကွၢ်လၢမုၢ်လီၤနုာ်အိၣ်ဒီးဖိဆံး, ကွၢ်လၢမုၢ်ဟဲထီၣ်အိၣ်ဒီး ပတၢ်အိၣ်ဖှိၣ်သးပှၢ်ဖးဒိၣ် ပတံၤဆၣ်ဃံလၤပာ်ဟးတသ့ဘၣ်. တၢ်ကဲထီၣ်ဒီးတၢ်အံၤတၢ်ကီလီၤ, ဟးတသ့က့ၤတသ့ဘၣ်. ယတဲကွၢ်ကွဲးဒီးနၤတဘီ လဲၤဆူပတၢ်အိၣ်ဖှိၣ်သးပှၢ်အိၣ်, နဟးလံဧါ, နခါလီၤလံဧါ, အိၣ်လီၤဒဲဖီခိၣ်လီၤ, ဟးတကဲဘၣ်. လဲၤပုၢ်ကၢ်အီၤတဘီ, ပှၤလဲၤသကိး, ပှၤလဲၤပုၢ်အီၤ, ပှၤဟဲက့ၤကိးအီၤ, တၢ်ဖးဒိၣ်လီၤ ပှၤလဲၤယူၢ်လီၤကဒီးတၢ်ခဲကျါ, တၢ်ဖးဒိၣ်ဘှံး ပှၤဟဲက့ၤကိးအီၤ, ပှၤဝ့ၤဝီၤ, ယဲယၤန့ၣ် ယလဲၤမံနီၤလၢပှၤဒဲအဖီခိၣ်, ယလဲၤအိၣ်လီၤတဂၤလီၤ, ယအိၣ်လီၤပှၤဒဲဖီခိၣ်တဂၤလီၤ. တၢ်ဖးဒိၣ်လီၤကဘီယူၤခးလီၤတၢ်လၢကၠီၣ်ပၠၣ်, ကျိဖိသ့ၣ်တဖၣ်ဟးဃုယၤ, ယမံနီၤအိၣ်လၢပှၤဒဲဖီခိၣ်, ယဝ့ၤဝီၤပသံအသးဒီး ယကုတဒုဒီးယတၢ်ခါညါထၢၣ်တထၢၣ်န့ၣ်, ယဖိဒီးယဝၤသးထီၣ်ယၤ, နမ့ၢ်တပျံၤတၢ်ဒ်န့ၣ် က့ၤအိၣ်လၢနဒဲဖီခိၣ်ဖဲန့ၣ်တဂၤ, ယတပျံၤတၢ်ဘၣ်, ဘၣ်ဒၣ်ဝဲဒၣ်, ယဘၣ်ယိၣ်တၢ်လၢနတဒူၣ်ယလဲၤ, ယဘၣ်ယိၣ်တၢ်လၢနတဒူၣ်ယလဲၤ, ယဝ့ၤဝီၤပသံနီၤယသးလၢသဲးကျါတဘ့ၣ်အပူၤန့ၣ်, ပှၤဆဲးယၤဖီလၢသဝီပူၤ စီၤပီလ့ဆဲးယၤဖီ, မ့ၢ်ဘၢဟဲက့ၤထီၣ် ပှၤလဲၤလီၤလၢာ်အံၤနီၤ, အိၣ်တ့ၢ်လီၤသုတဖုလီၤနီၤ, ပှၤဆှၢတၢ်လၢသိလ့ၣ်, ယကွၢ်မိၢ်ဖိဆံးတကျါသုသးလဲၤဧါ, သးတလဲၤဘၣ်, သုမ့ၢ်တလဲၤယဲယၤအလီၢ်ဘၣ်အိၣ်ယလဲၤနီၤ, ယနီၢ်တပျူၤလီၤ. အဝဲသ့ၣ်တလဲၤဘၣ်. စီၤပီလူးတဲ သုမ့ၢ်တလဲၤဒီးဆိလီၤ, အိၣ်ဖဲန့ၣ်သူၣ်ဒိၣ်သးဖျိးယၤ, သးဖျိးယၤဝံၤဆဲးကဒီးဖီလီၤ. မၤဘၢဟဲက့ၤထီၣ်, တၢ်အိၣ်ဖှိၣ်သရၣ်ဒိၣ်, တၢ်အိၣ်ဖှိၣ်သးပှၢ်စံးလၢာ်လံ, အိၣ်တ့ၢ်လီၤနၤတဂၤဒီးနဖိန့ၣ်လံလီၤ. ယတဲယဖိယလံၤတကျါတဲသးတစံးအဃိယတစံးဘၣ်, တၢ်ယဲမးတပျံၤတၢ်န့ၣ်, ဖဲန့ၣ်တဘျီဃီပတဲလၢအဖုၣ်လီၤ, ပတၢ်အိၣ်မူပတၢ်လဲၤခီဖျိ ကီခဲဒိၣ်မးတဘျီညါအံၤ, သနာ်က့ဒီးတၢ်ပျံၤတအိၣ်ဒီးယၤဘၣ်, ယဲတၢ်ပျံၤတအိၣ်ဒီးယၤဘၣ်. ဘၣ်ဆၣ်ဒီးယဘၣ်ယိၣ်တၢ်လၢ ပတၢ်အိၣ်ဖှိၣ်သးပှၢ်လၢဟးတကဲတဂၤအဂီၢ်ဒီး ပဖိဆံးလံၤဆံးသ့ၣ်တဖၣ်အဂီၢ်, ပကအုကစွါဒိၣ်မး, ပကအုကစွါဒိၣ်မး. ယဆိကမိၣ်က့ၤဒီးယတဲဟံၣ်ဖိဃီဖိ, ပကအုအလီၢ်တအိၣ်ဘၣ်, ပပာ်ကမၣ်တၢ်အလီၢ်တအိၣ်ဘၣ်. အဝဲအံၤအကတီၢ်တုၤအိၣ် ပအိၣ်မူဘၣ်လၢစိၤဆၢကတီၢ်ညါအံၤ ပအိၣ်ဒီးပခိၣ်ပနၢ်သ့ၣ်တဖၣ် အဝဲအံၤမ့ၢ်ဒၣ်ကစၢ်ယွၤအတၢ်ဟ့ၣ်စိဟ့ၣ်ကမီၤအဃိသတးဒီး မၤတၢ်သ့လီၤ. ပပာ်ကမၣ်အီၤအလီၢ်တအိၣ်ဘၣ်. ပဝဲလၢပကွၢ်ဆၢၣ်မဲာ်ဘၣ်တၢ်ခဲအံၤသ့ၣ်တဖၣ်စ့ၢ်ကီးန့ၣ် ပပာ်ကမၣ်တၢ်အလီၢ်တအိၣ်ဘၣ်လၢကျဲမနုၤအဃိလဲၣ်. အကတီၢ်တုၤအိၣ်ပှၤလၢပကဘၣ်ကွၢ်ဆၢၣ်မဲာ်အဃိသတးဒီး အဝဲအံၤ မ့ၢ်တၢ်တမံၤလၢအလီၢ်စဲဃဲၤလၢပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်အကတီၢ်တတုၤဒံးဘၣ်. အကတီၢ်မ့ၢ်တုၤန့ၣ် တလိၣ်ဘၣ်ပမိၢ်ဆီထံသီအတၢ်အိၣ်ဖှိၣ်မီက့ၤပှၤဘၣ်, ပဘၣ်က့ၤဒၣ်ပတၢ်လီၤ. မ်ကိးတ့ၢ်ပှၤနာ်က့ ပတအိၣ်တ့ၢ်ဘၣ်, ပဘၣ်က့ၤဒၣ်ပတၢ်လီၤ. အကတီၢ်တတုၤဒံးဘၣ်. အဃိသတးဒီး ဒ်ပမ့ၢ်ဟီၣ်ခိၣ်အသိးန့ၣ်ဒီး ပပာ်ဒ့ၣ်ပာ်ကမၣ်တၢ်သ့ဝဲ, ယၤနာ်က့ဒ်န့ၣ်လီၤ ယပာ်ဒ့ၣ်ပာ်ကမၣ်တၢ်သ့ဒိၣ်မး. နာ်က့တဘျီညါအံၤ တၢ်မၤအသးယဆိကမိၣ်က့ၤအီၤ, အဝဲအံၤမ့ၢ်ဒၣ်ကစၢ်ယွၤမၤတၢ်လီၤ. သးမံခဲလၢာ်ခဲဆ့လီၤ. အဃိသတးဒီး ပဝဲလၢပမ့ၢ်ကစၢ်ဖိမုၣ်ဖိခွါကိးဂၤဒဲး ပကမ့ၢ်ပှၤသ့ၣ်တဖၣ်လၢသုးဘူးအါထီၣ်ပသးဆူကစၢ်ယွၤအခီၣ်ထံးမဲာ်ညါ, ဒိးပၢပသးဒီးယွၤ, ကစၢ်ယွၤမ့ၢ်ယွၤလၢအမၤတၢ်သ့ခဲလၢာ်တဂၤလီၤန့ၣ်, တဂၤဃီလီၤန့ၣ်, အဝဲအံၤမ့ၢ်ဒၣ်မုၢ်ဂီၤနၣ်ရံၣ်အံၤ ပတၢ်ဟ့ၣ်ဂံၢ်ဘါလိာ်သကိးပသးတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး.